တၢ်ဘျုးဒိၣ်မးန့ၣ်လီၤ. အဆိန့ၣ်ဒီးပစံးဘျုးဘၣ်ကစၢ်ယွၤအဘျုးအဖှိၣ်, မ့တမ့ၢ်ဘၣ်လၢကစၢ်ယွၤအဘျုးအဖှိၣ်န့ၣ်န့ၣ် လၢပကထံၣ်လီၤအိၣ်သကိးလီၤပသးဒ်န့ၣ် တမ့ၢ်တၢ်လၢအညီဘၣ်. ဒီးတမ့ၢ်စ့ၢ်ကီးလၢတၢ်လၢအဘၣ်ဆၢဘၣ်တီၢ်လၢပထံၣ်လိာ်ပဟဲတုၤဒ်အသိးစ့ၢ်ကီးဘၣ်. မ့ၢ်ဒၣ်လၢကစၢ်ယွၤတၢ်ကတဲာ်ကတီၤလီၤ. အဂ့ၢ်ဒ်လဲၣ်န့ၣ်န့ၣ် ပဝဲဒၣ်ဒူၣ်ဖိထၢဖိန့ၣ် ဘၣ်အိၣ်လၢတၢ်သူၣ်လီၤသုးကျဲအဖီခိၣ်, ဘၣ်ဆၣ်သနာ်က့ ခီဖျိလၢကစၢ်ယွၤတၢ်ဆှၢပှၤလီၤ. စးထီၣ်လၢလါအီးကထိဘၢၣ် 28 သီ ဂီၤ 5 နၣ်ရံၣ်တခီ, တၢ်ကဲလီၤအသးတဘျီဃီန့ၣ်န့ၣ် နၢ်ဃ့ၢ်ယၤဃ့ၢ်လီၤ. ပတထံၣ်လီၤတိလီၤသးဘၣ်. ဘၣ်ဆၣ်သနာ်က့ဒီး ပဝဲဒူၣ်ဖိထၢဖိ, ပှၤဒူၣ်ဖိထၢဖိသ့ၣ်တဖၣ်န့ၣ်န့ၣ် ယလဲၤဆှၢပာ်လၢကျဲမုၢ်ဘါခီလၢကပာ်လၢပလိနိၣ်ဖိ မွဲထီၣ်လၢပှၢ်ပူၤလီၤ. ဒီးတၢ်ဘှံးလီၤတစဲးဘီ ယတဲယဖိခွါမိၢ်သ့ၣ် ပက့ၤကွၢ်စိ ဟံၣ်ဘၣ်နီၤ တၢ်အိၣ်သးဒ်လဲၣ်ဒ်လဲၣ်. အဂ့ၢ်ဒ်လဲၣ်န့ၣ် ခိၣ်နၢ်ဘၣ်မူဘၣ်ဒါသ့ၣ်တဖၣ်တဲဃာ်ဝဲ ဒ်လဲၣ်ဒ်လဲၣ်ဘၣ်နီၤ အိၣ်ကတီၢ်သုသး ဒီးအိၣ်ကတီၢ်သးကနါလီၤ. တၢ်ဖိတၢ်လံၤဂၤဘူးဂၤစၢၤဖိန့ၣ်န့ၣ် မၤဃး ready လီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်တၢ်ကဲလီၤသးန့ၣ် တၢ်တပာ်ထွဲနီတမံၤ. အဃိသတးဒီး ဒ်လဲၣ်ဒ်လဲၣ် ခီဖျိလၢကစၢ်ယွၤ တၢ်ဆိၣ်ဂ့ၤတၢ်ကတဲာ်ကတီၤအဃိသတးဒီး ယဟဲက့ၤ ဒီးဟဲက့ၤဟံးတၢ်လၢအလိၤအလိၤဖိသ့ၣ်တဖၣ်မ့ၢ်နီၤ တၢ်လၢအကါဒိၣ်သ့ၣ်တဖၣ်, ဒီးပကတဲတ့ၢ်မး တဆီဘၣ်တဆီန့ၣ်န့ၣ် လီၢ်ခံန့ၣ်ဒီး လၢပတၢ်ဆဲးကျၢလီၤသးအဖီခိၣ် ဒီးပဟဲတုၤဘၣ်လၢပနူၤဂီၤခရံာ်တၢ်အိၣ်ဖှိၣ်မ့ၢ်နီၤ, တဆီဘၣ်တဆီဒီးလၢတၢ်ဆိၣ်ဂ့ၤ ပကတဲတ့ၢ်မးလၢတၢ်ခဲလၢာ်ကစၢ်ယွၤ မၤတၢ်လၢအကတီၢ်ကတီၢ်န့ၣ် အိၣ်ဒီးအဃံလၤ အိၣ်ဒီးတၢ်ဆိၣ်ဂ့ၤလၢအကတီၢ်ဒၣ်ဝဲမ့ၢ်နီၤ. ခီဖျိလၢယဖိခွါမိၢ်နီၢ်စၢ်ဒၣ်ဝဲစ့ၢ်ကီးန့ၣ် လၢဆူၣ်တချ့လၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အဖီခိၣ်န့ၣ်န့ၣ် ကစၢ်ယွၤဒုးထံၣ်န့ၢ်ပသးဒီး ပတံၤ သရၣ်သရၣ်မုၣ်သ့ၣ်တဖၣ်မ့ၢ်နီၤ, ဒီးအဝဲသ့ၣ်တဖၣ်စ့ၢ်ကီးန့ၣ် သူၣ်အိၣ်သးအိၣ်ပှၤ, ဒီးပဟဲတုၤ ဒီးပဒုးနဲၣ်ဘၣ်ပသး လၢတၢ်ဆါဟံၣ်, ဒီးဒ်န့ၣ်အသိး တနွံညါအံၤစ့ၢ်ကီးန့ၣ်န့ၣ် ဖဲလၢမဟါကပူၤကွံာ်လၢတၢ်ဟါကအဟါ မ့ၢ်နီၤ, ပတံၤနီၢ်စၢ်ဒၣ်ဝဲတဲ အိၣ်ဘှံးနံၤဟဲက့ၤန့ၣ်န့ၣ် ပဘါသကိးတၢ်ဖဲအဃိသတးန့ၣ်န့ၣ် နကဘၣ်ဟံးက့ၤတၢ်ဆၢကတီၢ်လၢတၢ်ဟ့ၣ်ဂံၢ်ဘါ, ဘၣ်န့ၣ် ယၤန့ၣ် ဒ်လဲၣ်ဒ်လဲၣ်မ့ၢ်နီၤ, သ့ဂ့ၤတသ့ဘၣ်ဂ့ၤတဘၣ်ဂ့ၤန့ၣ်န့ၣ် မ့ၢ်လီၤ. နာ်က့ဒီးဒ်လဲၣ်ဒ်လဲၣ်လီၤ. ဒ်ပမ့ၢ်ကစၢ်ယွၤတၢ်ခ့တၢ်ပှၤ ကစၢ်ယွၤတၢ်ပီးတၢ်လီတမံၤအသိးန့ၣ်န့ၣ် ပအဲၣ်ဒိးအိၣ်သကိးဟ့ၣ်ဂံၢ်ဘါလီၤပသးလၢကစၢ်ကလုၢ်ကထါ, ဒ်လံာ်စီဆှံခံတီၤ လၢပလၢၢ်ဆ့ၣ်နီၤဖးထီၣ်တ့ၢ်ဝဲဒၣ်မုၢ်ကၢအသိးန့ၣ်န့ၣ် ပကမၤလိသကိးတၢ်ဂ့ၢ်ဖိ ညီညီဖိလီၤ. ယိယိဖိလၢမ့ၢ်ဝဲဒၣ် ပကဘၣ်သးခုလၢကစၢ်အပူၤလီၤ. ပကဘၣ်သးခုလၢကစၢ်အပူၤလီၤ. တၢ်မူတၢ်လဲၤခီဖျိ တၢ်လွဲၢ်သ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ်န့ၣ် ပသ့ၣ်ညါဘၣ်လၢကစၢ်ယွၤဆိၣ်ဂ့ၤဒံးပှၤ, ကစၢ်ယွၤပာ်မူဒံးပှၤ လၢပှၤမူသ့ၣ်တဖၣ်အကျါအဃိသတးဒီး ပကဘၣ်စံးဘျုးကစၢ်ယွၤ, ပကဘၣ်သးခုစ့ၢ်ကီးလီၤ. ပကဘၣ်သးခုစ့ၢ်ကီးလီၤ. အဂ့ၢ်ဒ်လဲၣ်န့ၣ်န့ၣ် ပသ့ၣ်ညါဘၣ် ပမ့ၢ်ကွၢ်လၢလံာ်စီဆှံတၢ်ပာ်ဖျါစ့ၢ်ကီးန့ၣ်န့ၣ် တဲဝဲဒၣ်လၢကစၢ်ယွၤတ့လီၤပဝဲဒၣ်နၤယၤပှၤကူပှၤကညီဖိသ့ၣ်တဖၣ်န့ၣ်န့ၣ် တတ့လီၤဝဲဒၣ် ကလီကလး နးမူနးစိၤဘၣ်. မ့မ့ၢ်တခီန့ၣ် တုၤမ့ၢ်အဝဲဒၣ်တ့လီၤပဝဲဒၣ်ပှၤကူပှၤကညီသ့ၣ်တဖၣ် အိၣ်ဒီးအတၢ်တိာ်ပာ်လီၤဃာ်ဝဲဒၣ်အတၢ်ရဲၣ်တၢ်ကျဲၤတဖၣ်န့ၣ်န့ၣ် တခါဘၣ်တခါ လၢအလီၢ်ကျဲသနၢၣ်န့ၣ် မၤပာ်စၢၤအဝံၤလီၤ. ဒီးဒ်န့ၣ်အသိးန့ၣ်န့ၣ် လံာ်စီဆှံပာ်ဖျါဝဲဒၣ်စ့ၢ်ကီး ဒ်ကစၢ်ယွၤမၤတၢ်လၢအကတီၢ်ဒၣ်ဝဲလၢအအိၣ်ဒီးအဃံအလၤအသိးန့ၣ်န့ၣ် တ့လီၤပဝဲဒၣ် ပဝဲဒၣ်သ့ၣ်တဖၣ်န့ၣ်န့ၣ် အိၣ်စ့ၢ်ကီးဒီးတၢ်တိာ် လၢပဝဲဒၣ်သ့ၣ်တဖၣ်အဂီၢ် ဂၤမ့ၢ်ဂၤကလုာ်ဒီးကတဲာ်ကတီၤဝဲဒၣ် တၢ်ဆိၣ်ဂ့ၤသ့ၣ်တဖၣ်လၢပဂီၢ် လီၤတံၢ်လီၤဆဲးစ့ၢ်ကီးန့ၣ်လီၤ. တကးဒံးဘၣ်န့ၣ် ဆိၣ်ဂ့ၤဝဲဒၣ်ပဝဲဒၣ်နၤယၤသ့ၣ်တဖၣ် ကိးဒ်နီၢ်ဂၤဒဲး လၢလၢပှဲၤပှဲၤန့ၣ်လီၤ. ခီဖျိလၢ အဝဲဒၣ်ရဲၣ်လီၤကျဲၤလီၤပာ်စၢၤလံတၢ်လၢပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အဂီၢ်အဃိသတးဒီး ပဝဲဒၣ်နၤယၤသ့ၣ်တဖၣ်စ့ၢ်ကီးန့ၣ်န့ၣ် ပကဘၣ်သ့ၣ်ညါ ဒီးပကဘၣ်ကျဲးစၢးအိၣ်မူစ့ၢ်ကီးအဂ့ၤကတၢၢ်န့ၣ်လီၤ. လၢပတၢ်အိၣ်မူတၢ်လဲၤခီဖျိ ပတမုာ်ထီဘိဘၣ်, သနာ်က့ ပတဖီၣ်စ့ၢ်ကီးလီၤစိၤဘၣ်. ကစၢ်ယွၤဆိၣ်ဂ့ၤပှၤထီဘိလီၤ. အဂ့ၢ်ဒ်လဲၣ်န့ၣ် အသးတတုၤလၢ ပကတုၤလၢတၢ်ဟးဂူာ်ဟးဂီၤဘၣ်လီၤ. ပမ့ၢ်ထံၣ် ပကထံၣ်ဘၣ်လၢ လီၤဆီဒၣ်တၢ်လၢပထံလီၢ်ကီၢ်ပူၤတၢ်အိၣ်သးသ့ၣ်တဖၣ် ပှၤကိးဒ်နီၢ်ဂၤဒဲး ပထံၣ်ပနၢ်ဟူပသ့ၣ်ညါဘၣ်. ခီဖျိလၢပဘၣ်အိၣ်ဒၣ်လၢ ထံကီၢ်တၢ်ဟူးတၢ်ဂဲၤသ့ၣ်တဖၣ်အဖီခိၣ် တၢ်အိၣ်တၢ်ဆိးတဂၢၢ်တကျၢၤ အမဲာ်ညါန့ၣ်န့ၣ် ဖဲလၢမဟါတနံၤပထံၣ်ဘၣ်လီၤ, ပသ့ၣ်ညါဘၣ်လီၤ. ပဒီပုၢ်ဝဲၢ်တနီၤဘၣ်ကွၢ်ဆၢၣ်မဲာ်ခီဖျိလၢဟီၣ်ခိၣ်ဟူးတၢ်လီၤမုၢ်လီၤပှီၢ် သးသမူအါမးဘၣ်လီၤမုၢ်လီၤမၢ်ကွံာ်. လၢတဖျးမဲာ်အပူၤ, လၢတပာ်သးအပူၤ, တၢ်အိၣ်သးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပကသ့ၣ်နီၣ်ထီၣ်က့ၤ သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဖံလံးပံးဖိသ့ၣ်တဖၣ်လၢ ကဘၣ်သးခု, တဲဝဲဒၣ်လၢ သးခုလၢကစၢ်အပူၤ တဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. စီၤပီလူးအတၢ်ဟ့ၣ်ဂံၢ်ဟ့ၣ်ဘါ, ဒီးဘၣ်သ့ၣ်သ့ၣ်န့ၣ် ပဝဲဒၣ်နၤယၤသ့ၣ်တဖၣ်န့ၣ် ပကဆိကမိၣ်ဘၣ်ဖုးလၢ စီၤပီလူးဒ်အမ့ၢ်ကစၢ် အတၢ်ခ့တၢ်ပှၤတၢ်မၢဖိတဂၤအသိးန့ၣ်ဒီး မ့ၢ်ဟူသါဖျါ, ဒီးဘၣ်သ့ၣ်သ့ၣ် ပကဆိကမိၣ်လၢအဝဲဒၣ်အိၣ်ဘၣ်မုာ်အိၣ်ဘၣ်ခုၣ်အဃိသတးန့ၣ်ဒီး သးခုကဲအဃိသတး ကမၢပသးခုလီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢအတၢ်မူအတၢ်လဲၤခီဖျိဖဲလၢအဝဲဒၣ်ကွဲးဟ့ၣ်ဂံၢ်ဘါဝဲဒၣ်ပှၤဖံလံးပံးဖိသ့ၣ်တဖၣ်အကတီၢ်န့ၣ်န့ၣ် အဝဲဒၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်န့ၣ် အိၣ်ဝဲဒၣ်လၢရိမ့ၤအဃိာ်ပူၤဒၣ်လဲာ်စ့ၢ်ကီး ပသ့ၣ်ညါဘၣ်န့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢ စီၤပီလူး ဟ့ၣ်သဆၣ်ထီၣ်ပှၤဖံလံးပံးဖိသ့ၣ်တဖၣ် ဒီးဟ့ၣ်သဆၣ်ထီၣ်ပဝဲဒၣ်နၤယၤသ့ၣ်တဖၣ်လၢ ပကဘၣ်သးခုန့ၣ်န့ၣ် တမ့ၢ်လၢမၢပသးခုနါစိၤဘၣ်. မ့မ့ၢ်တခီန့ၣ်န့ၣ် ပကဘၣ်သးခုဒၣ်လၢကစၢ်အပူၤစ့ၢ်ကီးန့ၣ်လီၤ. အဃိသတးဒီး ပဆိကမိၣ်သကိးတၢ်ဂ့ၢ်ဖိတၢတထံၣ် လၢတဲဝဲဒၣ် သးခုခဲအံၤတက့ၢ်. သးခုခဲအံၤတက့ၢ်. လံာ်ထါစံးပတြၢၤယုၢ် 118 အယုၢ်ဖိ 24 တဲဝဲဒၣ်လၢ တၢ်လၢမုၢ်တနံၤယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. ပှၤတဂၤစံးဝဲဒၣ် ပှၤကိးဂၤဒဲးန့ၣ် အိၣ်ဒီးအလံာ်နံၣ်လံာ်လါသ့ၣ်တဖၣ်ဒၣ်ဝဲ ဘၣ်ဃးဒီးမုၢ်နံၤသၢနံၤအဂ့ၢ်န့ၣ်လီၤ. မုၢ်နံၤသၢနံၤစံးတၢ်န့ၣ်မ့ၢ်ဝဲဒၣ် မဟါ ဒီးမဆါ ဒီးခဲဂီၤစ့ၢ်ကီးန့ၣ်လီၤ. မုၢ်နံၤလၢအကါဒိၣ်လၢပနံၣ်လံာ်လါအပူၤန့ၣ်န့ၣ် မ့ၢ်ဒၣ်မုၢ်မဆါတနံၤလီၤ. မုၢ်မဆါလၢပအိၣ်သကိးပပာ်ဖှိၣ်ပသးလၢကတီၢ်ခဲအံၤန့ၣ်လီၤ. ပသ့ၣ်ညါဘၣ်တ့ၢ် မုၢ်နံၤလၢမ့ၢ်ဝဲဒၣ် မဟါတနံၤ လဲၤပူၤတ့ၢ်ပှၤလံ. ပလီၢ်ကအီထွဲအီၤဒီးတန့ၢ်လၢၤဘၣ်. ပဃ့က့ၤအီၤဒီးတသ့လၢၤဘၣ်. ဘၣ်ဆၣ်သနာ်က့န့ၣ် ပထံၣ်ဘၣ်တနီၤန့ၣ်န့ၣ် လၢတၢ်မူပူၤ ခီဖျိလၢပလီၢ်ကအီဘၣ်က့ၤ ပသးလီဘၣ်က့ၤ မုၢ်နံၤလၢလဲၤပူၤတ့ၢ်ပှၤမဟါကတနံၤအဃိသတးန့ၣ်န့ၣ် ပှၤကွဲးလံာ်တဂၤန့ၣ် ပာ်ဖျါဝဲဒၣ် ခီဖျိပလီၢ်ကအီဘၣ်က့ၤ မုၢ်နံၤလၢလဲၤပူၤတ့ၢ်ပှၤ အဝဲန့ၣ်န့ၣ် မ့ၢ်ပမၤဘၣ်ဒိဘၣ်က့ၤလၢ တၢ်ဆၢကတီၢ်လၢမုၢ်ဆါအံၤ တကးဒံးဘၣ်လၢခဲမုၢ်ဂီၤကအဂီၢ်ဒၣ်လဲာ် ကဲထီၣ်စ့ၢ်ကီးတၢ်ကီတၢ်ခဲန့ၣ်လီၤ. အဃိသတးန့ၣ်န့ၣ် မုၢ်နံၤလၢအလီၤတံၢ် တၢ်ဆၢကတီၢ်လၢအလီၤတံၢ် ကတၢၢ်မ့ၢ်ဒၣ်လၢ မုၢ်တနံၤအံၤလီၤ. ခဲမုၢ်ဆ့ၣ်တနံၤ တၢ်ကမၤအသးဒီးပှၤဒ်လဲၣ်န့ၣ်န့ၣ် ပတသ့ၣ်ညါဆိနီတဂၤဘၣ်. အဃိသတးန့ၣ်န့ၣ် တၢ်ခဲလၢာ်န့ၣ်န့ၣ် အိၣ်ဃာ်ဒၣ်လၢကစၢ်ယွၤအတၢ်သုးတၢ်ကျဲၤသ့ၣ်တဖၣ်အဖီခိၣ်လီၤ. အဃိသတးဒီး မုၢ်နံၤလၢအလီၤတံၢ်လၢမ့ၢ်ဝဲဒၣ် မုၢ်တနံၤအံၤန့ၣ်န့ၣ် ပဝဲဒၣ်ကိးဒံနီၢ်ဂၤဒဲး ပကစံးထီၣ်ပတြၢၤ မၤလၤကပီၤကစၢ်ယွၤ ဒီးပကသးခုဘၣ်သကိးလၢကစၢ်ယွၤအပူၤန့ၣ်န့ၣ် မ့ၢ်တၢ်ဂ့ၢ်တမံၤလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်ဂ့ၢ်ခံထံၣ်တထံၣ်တဲဝဲဒၣ် တူၢ်လိာ်မုၢ်တနံၤဒ်ယွၤအတၢ်ဟ့ၣ်တက့ၢ်. တူၢ်လိာ်မုၢ်တနံၤဒ်အမ့ၢ်ယွၤအတၢ်ဟ့ၣ်တက့ၢ်. ပှၤကွဲးထါတဂၤ ဟ့ၣ်သဆၣ်ဒီးပှၤဒ်သိးပကသ့မ့ၢ်ပှၤသ့ၣ်တဖၣ်လၢ ထံၣ်မုၢ်နံၤခဲလၢာ်ဒ်အမ့ၢ်ဝဲဒၣ်ကစၢ်ယွၤတၢ်ဘၣ်တ့လၢအဟ့ၣ်ပှၤစ့ၢ်ကီးန့ၣ်လီၤ. မုၢ်တနံၤလၢပမူလၢအပူၤခဲအံၤ တမ့ၢ်တၢ်လၢအဟဲမၤဖုးမၤပျီၢ်ထီၣ်သး, ဒီးတမ့ၢ်မုၢ်နံၤလၢအဟဲကဲထီၣ်ဝဲဒၣ်သတူၢ်ကလာ်ဘၣ်. မ့မ့ၢ်တခီန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤတ့လီၤဝဲ ဒီးအိၣ်ဒီးအတၢ်သုးတၢ်ကျဲၤသ့ၣ်တဖၣ်လၢလၢပှဲၤပှဲၤ, ဒီးကစၢ်ယွၤန့ၣ် အဲၣ်ဒိးဝဲဒၣ်လၢမုၢ်တနံၤန့ၣ် ကကဲထီၣ်ဝဲဒၣ်ပတၢ်, ဒီးကကဲထီၣ်စ့ၢ်ကီးတၢ်မၤစၢၤလၢပဝဲဒၣ်သ့ၣ်တဖၣ်အဂီၢ်, အဃိသတးဒီး တ့လီၤပှၤ ဒ်သိးကအိၣ်ဒီးတၢ်ဘျုးတၢ်ဖှိၣ်လၢပဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ကစၢ်ယွၤန့ၣ်န့ၣ် အဲၣ်ဒိးဝဲဒၣ်လၢမုၢ်တနံၤန့ၣ်န့ၣ် ကကဲထီၣ်ဝဲဒၣ်တၢ်သးခု, ဒီးကဒုးသးခုပှၤ တကးဒံးဘၣ် ကဒုးသးခုက့ၤစ့ၢ်ကီး ပမုၢ်နံၤလၢခဲဂီၤကအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပကဘၣ်စံးဘျုးကစၢ်ယွၤလၢပန့ၢ်ဘၣ်တၢ်ခွဲးတၢ်ယာ်လၢ ပကမူဘၣ် ဒီးပကတဲာ်ကတီၤဘၣ်ပသးလဲၤက့ၤဖံးမၤ လၢပတၢ်မူးတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်အဂီၢ်, ပကဘၣ်စံးဘျုးကစၢ်ယွၤ. သရၣ်ဖးဒိၣ်စီၤပီလူး ဟ့ၣ်ဂံၢ်ဟ့ၣ်ဘါ ဟ့ၣ်သဆၣ်ထီၣ်ပှၤသ့းစၤလနံဖိသ့ၣ်တဖၣ်လၢ လၢတၢ်ခဲလၢာ်အပူၤ ပကဘၣ်စံးဘျုးစံးထီၣ်ပတြၢၤကစၢ်ယွၤလီၤ. လၢမုၢ်မ့ၢ်ဂ့ၤ လၢဖှီၣ်မ့ၢ်ဂ့ၤ ပကဘၣ်စံးဘျုးကစၢ်ယွၤလီၤ. ပဝဲဒၣ်ဟီၣ်ခိၣ်ဖိန့ဆၢၣ် ဖဲလၢပအိၣ်ဘၣ်မုၢ်ခုၣ်ဘီၣ်ညီအကတီၢ်န့ၣ်န့ၣ် တဂၤလၢပစံးဘျုးကစၢ်ယွၤန့ၣ်န့ၣ် ပဂံၢ်ဘါအိၣ် တုၤမ့ၢ်ပအိၣ်ဘၣ်လၢတၢ်ကိၢ်တၢ်ဂီၤလၢတၢ်ကီတၢ်ခဲအကတီၢ်န့ၣ်န့ၣ် တဂၤလၢ ပစံးဘျုးကစၢ်ယွၤန့ၣ် ပဂံၢ်ပဘါတအိၣ်ဘၣ်, ပစံးဘျုးတကဲဘၣ်. သနာ်က့န့ၣ်န့ၣ် ပကသ့ၣ်နီၣ်ထီၣ်က့ၤ ကစၢ်ကလုၢ်ကထါ ဟ့ၣ်ဂံၢ်ဘါဒုးသ့ၣ်နီၣ်ပှၤလၢတၢ်ခဲလၢာ် တၢ်ဆၢကတီၢ်ဒ်လဲၣ်ဒ်လဲၣ်ဂ့ၤ ပကဘၣ်စံးဘျုးကစၢ်ယွၤ လၢမ့ၢ်ဝဲဒၣ် ကစၢ်ယွၤကတဲာ်ကတီၤန့ၢ်ပှၤ မုၢ်တနံၤညါအံၤ လၢမ့ၢ်ဝဲဒၣ်အတၢ်ဟ့ၣ်လၢလၢပှဲၤပှဲၤ လၢပဝဲဒၣ် ကိးဒံနီၢ်ဒဲးအဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢထံၣ်တထံၣ်ဒီးအကတၢၢ်တထံၣ်လီၤ. တဲဝဲဒၣ် သးခုဒီးသးခုတက့ၢ်. သးခုဒီးသးခုတက့ၢ်. ထါစံးထီၣ်ပတြၢၤ မ့ၢ်ထါတယုၢ်လၢတၢ်စံးထီၣ်ပတြၢၤအဂီၢ်, ဒီးမ့ၢ်လံာ်တဘ့ၣ်လၢအသဆၣ်ထီၣ်ပှၤလၢ ပကသ့ၣ်ညါဒီးမၤနီၣ်မၤဃါဝဲဒၣ် ကစၢ်ယွၤအတၢ်မၤဂ့ၤသ့ၣ်တဖၣ်, ပှၤကွဲးထါ ပာ်ဖျါထီၣ်ဝဲဒၣ်လၢ ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ကစၢ်ယွၤအတၢ်မၤဂ့ၤ, ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ် မ်ပသုတသးပ့ၤနီၣ်နီတမံၤတဂ့ၤ. တၢ်အံၤမ့ၢ်တၢ်ဂ့ၢ်တမံၤလၢ ပကဘၣ်ပာ်သူၣ်ပာ်သး ဒီးပကဘၣ်မၤနီၣ်မၤဃါစ့ၢ်ကီးဝဲဒၣ် ကစၢ်ယွၤအတၢ်ဘၣ်သးလၢအဘၣ်ဃးဒီးတၢ်သးခုန့ၣ်လီၤ. တၢ်သးခုပမ့ၢ်ကွၢ်လၢလံာ်စီဆှံအပူၤ လီၤဆီဒၣ်တၢ် ဝံသ့ၣ်တဖၣ်စံးပာ်တ့ၢ်ဝဲဒၣ်လၢ မုၢ်တနံၤ ယူဒၤစီၤပၤကအိၣ်ဖျဲၣ်ထီၣ်ဝဲ, မ့ၤၡံယၤစီၤပၤ, မ့ၢ်တၢ်သးခုလၢဟီၣ်ခိၣ်ဖိသ့ၣ်တဖၣ်အဂီၢ်, အဝဲဒၣ်ကဟဲလီၤဒီးအုၣ်က့ၤခီၣ်က့ၤဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်ဒဲးဘးလီၤ. ဟီၣ်ခိၣ်ဖိသ့ၣ်တဖၣ်သူၣ်ခုသးခုလၢ စီၤပၤကဟဲအိၣ်ဖျဲၣ်ထီၣ်ဒီးအသီတဂၤ ဒ်န့ၣ်အသိးန့ၣ်န့ၣ် တၢ်စံးပာ်တၢ်ကတဲာ်ကတီၤ လၢတၢ်သးခုသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် ဝံသ့ၣ်တဖၣ်ကတိၤပာ်စ့ၢ်ကီးဝဲဒၣ်လၢ ပှၤကညီဖိခွါအံၤန့ၣ်န့ၣ် မုၢ်တနံၤန့ၣ်န့ၣ် ကဘၣ်တၢ်ပျၢ်ထီလၢသ့ၣ်ဖျၢၣ်တစုညါအလိၤလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲသ့ၣ်ညါဝဲ ကဘၣ်တူၢ်ဝဲတၢ်သ့ၣ်တဖၣ်အံၤလီၤ. ဘၣ်ဆၣ်နာ်က့န့ၣ်န့ၣ် လၢအဝဲမ့ၢ်ဂုာ်ပူၤဖျဲးအသး မ့ၢ်မၤပူၤဖျဲးအသးဒ်န့ၣ် သနာ်က့န့ၣ်ဒီး ဒ်ဝံအတၢ်စံးပာ်သ့ၣ်တဖၣ်ကလၢထီၣ်ပှဲၤထီၣ်ဝဲဒၣ်အဂီၢ်န့ၣ်န့ၣ် အဝဲဒၣ်န့ၣ် ဘၣ်တူၢ်ဝဲဒၣ်တၢ်သ့ၣ်တဖၣ်အံၤစ့ၢ်ကီးန့ၣ် ပထံၣ်ဘၣ် ခီဖျိလၢအဝဲဒၣ်တူၢ်တ့ၢ်တၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်အဃိသတးဒီး ပတၢ်ဒဲးဘးသ့ၣ်တဖၣ်န့ၣ် ဘၣ်တၢ်ပျၢ်ကွံာ်အီၤ ဒီးပကဲထီၣ်က့ၤ ယွၤအဖိ ပကဲထီၣ်က့ၤဘၣ် ပှၤစီဆှံတဖၣ်စ့ၢ်ကီးန့ၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး ကစၢ်ယွၤအတၢ်အဲၣ် မ့ၢ်တၢ်အဲၣ်လၢအဒုးသးခုပှၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်ဧ့ၤဘြံၤ အဆၢဖးဒိၣ် 12 အဆၢဖိ 2 ဖဲန့ၣ်န့ၣ် ပကထံၣ်ဘၣ်အသိးန့ၣ်န့ၣ် ပမ့ၢ်ကွၢ်ကဒီးဖဲလံာ်မးသဲ အဆၢဖးဒိၣ် 25 အဆၢဖိ 21 စ့ၢ်ကီးန့ၣ်န့ၣ် ပကထံၣ်ဘၣ် ခီဖျိလၢကစၢ်ခရံာ် ဟ့ၣ်ဝဲဒၣ်တၢ်ဒိ လၢ ကုၢ်သၢဂၤအဂ့ၢ်စ့ၢ်ကီးန့ၣ်လီၤ. ကုၢ်လၢအကလုၢ်တီ ဒီးမၤအါထီၣ်အတၢ်လၢ်ခံဂၤန့ၣ်န့ၣ် ဒိးန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ်လၢ ကလဲၤနုာ်ဝဲဒၣ်လၢ ကစၢ်အတၢ်သးခုအပူၤစ့ၢ်ကီးန့ၣ်လီၤ. မ့မ့ၢ်ပှၤလၢ တမၤအါထီၣ်ဘၣ်အတၢ်လၢ်ဖိတတၢ်လၢ်တဂၤန့ၣ်န့ၣ် ဘၣ်လဲၤနုာ်ဒၣ်လၢတၢ်မဲအံၣ်စ့ခွံအလီၢ်ဒီးန့ၣ်န့ၣ် လံာ်စီဆှံအပူၤပာ်ဖျါစ့ၢ်ကီးန့ၣ်လီၤ. အဃိသတးဒီးကစၢ်ခရံာ် ကတိၤစ့ၢ်ကီးဝဲတၢ်သးခုအဂ့ၢ်လၢအဘၣ်ဃးဒီး ပှၤတၢ်ဒဲးဘးဖိတဂၤ လၢအပီၢ်ယၢ်လီၤက့ၤအသးအဂ့ၢ်န့ၣ်န့ၣ် ပကထံၣ်ဘၣ်ဖျါဝဲဒၣ်ဖဲလံာ်လူၤကၣ်အဆၢဖးဒိၣ် 15 အဆၢဖိ 7, 10 ဒီးအဆၢဖိ 31 ဖဲန့ၣ်န့ၣ် တၢ်ဂ့ၢ်သ့ၣ်တဖၣ်ပာ်ဖျါဝဲ, ဒီးပထံၣ်ဘၣ်ဒီးတဲဝဲဒၣ်, ယစံးဘၣ်သုဒ်န့ၣ်အသိး, တၢ်သးခုကအိၣ်လၢမူခိၣ်လၢပှၤတၢ်ဒဲးဘးဖိတဂၤ လၢအပီၢ်ယၢ်လီၤက့ၤအသးအဃိ, အါန့ၢ်ပှၤအတီအလိၤ 99 ဂၤလၢအပီၢ်ယၢ်လီၤက့ၤအသးအလီၢ်တအိၣ်ဘၣ်. ကစၢ်ခရံာ်အတၢ်ကတိၤလၢတၢ်ပီၢ်ယၢ်လီၤက့ၤသးအဂီၢ်, အဃိသတးဒီး လၢမုၢ်တနံၤညါအံၤန့ၣ်န့ၣ် မ်ကကဲထီၣ်စ့ၢ်ကီး တၢ်သးခုလၢပဂီၢ် လၢပှၤအါဂၤအဂီၢ်, လၢမုၢ်တနံၤညါအံၤအဃိ, သုတကဲထီၣ်တၢ်သးအုးလၢပဂီၢ် ဒီးပှၤအါဂၤအဂီၢ်တဂ့ၤန့ၣ်န့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးဒီးလၢပတၢ်အိၣ်မူ လၢပတၢ်လဲၤခီဖျိအပူၤန့ၣ်န့ၣ် ပမ့ၢ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ တၢ်သုးလီၢ်သုးကျဲသ့ၣ်တဖၣ် ဒ်လဲၣ်ဒ်လဲၣ်ဒၣ်ကယဲၢ်န့ၣ်န့ၣ် ပကဘၣ်သ့ၣ်နီၣ်ကစၢ်ယွၤ, ဒီးပကဘၣ်သးခုစ့ၢ်ကီးလၢအပူၤ တဘိယူၢ်ဃီစ့ၢ်ကီးန့ၣ်လီၤ. ပဝဲဒၣ်ပဒူၣ်ဖိထၢဖိ, ပမ့ၢ်အုၣ်သးလၢတၢ်လဲၤခီဖျိန့ၣ်န့ၣ်, စးထီၣ်လၢတၢ်ဟူးတၢ်ဂဲၤအိၣ်ထီၣ်န့ၣ်န့ၣ်, ပဘၣ်သုးလီၢ်သုးကျဲတတီၤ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 န့ၣ်, ဖဲလၢပလဲၤတုၤအလီၢ်န့ၣ်န့ၣ်, တဘျီတဘျီန့ၣ် ယတဲထီဘိလီၤ. ဖဲလၢပတုၤတၢ်လီၢ်န့ၣ်န့ၣ်, ကစၢ်ယွၤတၢ်ဆိၣ်ဂ့ၤန့ၣ်န့ၣ် ဘၣ်ပှၤထီဘိလီၤ. အဃိဒီးတဘျီဘျီ ယတဲယဖိခွါမိၢ် တဘၣ်ကအုအါအါတဂ့ၤ, အီၣ်စံးဘျုး အိၣ်စံးဘျုး, အီၣ်ကအု အိၣ်ကအုတဂ့ၤ, ဒ်လဲၣ်ဒ်လဲၣ် စံးဘျုးကစၢ်ယွၤမ့ၢ်ဆူၣ်ဆူၣ်, စံးဘျုးကစၢ်ယွၤ, အဂ့ၢ်ဒ်လဲၣ်န့ၣ်န့ၣ် ကစၢ်ယွၤအစုန့ၣ်တဖုလၢပဂီၢ်ဘၣ်, တၢ်ဆိၣ်ဂ့ၤန့ၣ်ထီဘိန့ၣ်န့ၣ် ယွၤလီၤလၢပဂီၢ်လီၤ. အဃိသတးန့ၣ်န့ၣ် လၢတၢ်မူးတၢ်လဲၤခီဖျိ ပဝဲဒၣ်နၤယၤကိးဒံနီၢ်ဂၤဒဲးစ့ၢ်ကီး လၢတၢ်မူးတၢ်လဲၤခီဖျိအပူၤန့ၣ်န့ၣ် အဆၢအဘျီန့ၣ်န့ၣ် တၢ်ဂ့ၢ်ကီသ့ၣ်တဖၣ် ကအိၣ်ဝဲဒၣ် လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်, ဘၣ်ဆၣ်သနာ်က့န့ၣ်ဒီး ဒ်သိးပလဲၤခီဖျိ မၤနၢၤတၢ်သ့ၣ်တဖၣ်အံၤ ကသ့ကန့ၢ်အဂီၢ်န့ၣ်န့ၣ် ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤလီၤ. ပကဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ ဒ်သိးပလဲၤခီဖျိတၢ်ဂ့ၢ်ကီသ့ၣ်တဖၣ် ကသ့ကန့ၢ်အဂီၢ်န့ၣ်လီၤ. အဃိသတးဒီး လၢမုၢ်ဆါဒီးကတီၢ်နၤခဲအံၤ တၢ်ဂ့ၢ်ဖိ လၢပဂံၢ်ဘါဒုးသ့ၣ်နီၣ်လီၤပသးလၢမ့ၢ်ဝဲဒၣ် ပကဘၣ်သးခုလၢကစၢ်အပူၤလီၤ. လၢတၢ်ကီတၢ်ခဲ တၢ်အိၣ်သး မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ်န့ၣ် ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢ သးခုလၢကစၢ်အပူၤထီဘိ, ဒီးဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ်လၢ စံးထီၣ်ပတြၢၤကစၢ်ယွၤထီဘိ, လၢတၢ်ဆၢကတီၢ်ဒ်လဲၣ်မ့ၢ်ဂ့ၤ, တၢ်အိၣ်သးဒ်လဲၣ်မ့ၢ်ဂ့ၤ, ပမ့ၢ်အိၣ်ဒီးတၢ်စံးထီၣ်ပတြၢၤကစၢ်ယွၤထီဘိန့ၣ်န့ၣ် မ့ၢ်ပမၤနၢၤစ့ၢ်ကီးတၢ်န့ၣ်လီၤ. အဃိသတးဒီးလၢမုၢ်ဆါဒီးကတီၢ်နၤခဲအံၤ လၢတၢ်ကတိၤတၢ်အါတစှၤအပူၤ ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤ ယွၤပှၤမုၣ်ပှၤစီဆှံကိးဒံနီၢ်ဂၤဒဲးတက့ၢ်. တၢ်ဘျုး.